ထဲတၢ်ဂ့ၢ်ဒီးတၢ်ဘျုးတၢ်ဖှိၣ်န့ၣ် ကလူးပိာ်ယခံတစိၤဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ်လီၤစိၤလီၤထီလီၤ. အဝဲ ကွၢ်ကွၢ် ပဖိပလံၤန့ၣ် မ့ၢ်တၢ်န့ၢ်သါဟဲလၢယွၤလီၤ ပသးခုလီၤ. ပဟံၣ်ဖိဃီဖိမ့ၢ်အါထီၣ်တဂၤန့ၣ် ပှၤသူၣ်ခုသးခုကိးဂၤဒဲးဃုာ်ဒီးတံၤသကိးသ့ၣ်တဖၣ်, အဃိဒီး ပထံၣ်ဘၣ်လၢ မိၢ်သးစၢ်ပၢ်သးစၢ်ခံဂၤအံၤ ဒီးကစၢ်ယွၤ ပာ်ဃုာ်ဝဲသ့ၣ်လီၤ. မ့ၢ်ဒၣ် မ့ၢ်ဘၣ်တဲဒ်ဂိၤဘ့ၣ်ဃံလီၤနီၤ. ဘၣ်ယၤ ယနၢ်ဟူဘၣ်တဲလၢညါ ဆၣ်ချ့သးဝံၣ်ဒၣ်တယုၢ်ယံၤ, ယစံးဘျုး သးဝံၣ်တၢ်ဝံၤလဲၤလၢ New York နီၤ, ဆိကမိၣ်လၢအဂ့ၢ်တဘူၣ်ဘၣ်နီၤ. အဝဲဒၣ် တၢ်အံၤမ့ၢ်ဒၣ်ကစၢ်ယွၤတၢ်သုးတၢ်ကျဲၤလၢသုဂီၢ်လီၤ. တဲပၠးပှၤဖိခွါမံၤ ပကိးမံၤလၢ Hezekiah လ့ကပီၤ, တၢ်တဂၤအံၤ, တၢ်တဂၤအံၤ, အဝဲ ပဝဲဒၣ်ဒုးပတဟဲလီၤစၢၤလၢပှၤကူၣ်ဘၣ်ကူၣ်သ့ဘၣ်နီၤ, လၢယသဝီန့ၣ်, လၢပသဝီမး ပသဝီန့ၣ်ဆံးကိာ်ဖိလီၤ. ပသဝီပူၤန့ၣ် အိၣ်ဒီးကသံၣ်သရၣ်တဂၤ, အဝဲမၤသးတၢ်ကူၣ်ဘၣ်ကူၣ်သ့အိၣ်မး, ဝဲပမိၢ်ပပၢ်ဟီန့ၣ် တအိၣ်ဘၣ်ကၠိဘၣ် အါတက့ၢ်မးနီၤ, ပတမၤလိဝဲတၢ်ဘၣ်အဃိဒီး အဝဲကိးန့ၢ်အဖိအမံၤန့ၣ် ကိးလၢကိးလီၤဝါတလီၤ, ဒီးပှၤလၢပသဝီန့ၣ် ကိးဝဲဒ်လဲၣ်န့ၣ် စီၤမဲၢ်ခၢၣ်, ယတိၢ်ထီၣ် ပတိၢ်ထီၣ်ဘၣ်သကးအလိၤလၢပပုၢ်မးလီၤ ခံပုၢ်ဧိၤ, လၢခံဒီး ယစံးလီၤတံၢ်ဂ့ၤမး, တၢ်အမံၤန့ၣ် တမ့ၢ်စီၤမဲၢ်ခၢၣ်ဘၣ် Michael, အဝဲဒၣ် အဝဲအံၤန့ၣ် ပလံၤခွါဖိအမံၤလီၤ. အဝဲ ယဲလၢကလီၤနကိးယဲလၢ Hezekiah, Hezekiah တၢ်တဂၤဟီၣ်ဒၣ်ဝဲတကၠိဖိလိၣ်ဘၣ်, ဘၣ်ယဆိကမိၣ်ပဘါထုကဖၣ်ဒ်ကချုးလၢဆၢကပီၤတၢ်ဒီးဘါထုကဖၣ်တချုးဒီး ပဒိၣ်လီၤလံဒီး ဝဲပျံၤဘၣ်တၢ်လီၤဒုး အဝဲ ပလံၤခွါဖိ Hezekiah ပဝဲဒၣ်ပှၤကညီဒီးကိးလီၤဝါလီၤဆီတစဲး ထီၣ်လၢတၢ်မဲာ်ညါ အဝဲ Obadiah ဒီးကိးလီၤဝါကိးလၢ Obadiah အဃိဒီး တနံၤအံၤန့ၣ် လံာ်စီဆှံတၢ်ဆၢဂ့ၤဆၢဝါလၢပလံၤခွါဖိအဂီၢ်, အဝဲအံၤန့ၣ် ပသ့ၣ်ညါဘၣ်လၢ စီၤပၤ ဃံးစကံယၤ, ပှၤကညီကိးဝဲဒၣ်လီၤ, စီၤပၤဃံးစကံယၤ, တၢ်တဒူၣ်အံၤဒုးကပီၤ family, လၢအဆံးတဒူၣ်န့ၣ်ဟီန့ၣ် L family, အဝဲလံၤဘါယၤလ့ဝါလၢဝါယၤ L လဲလဲတၢ်န့ၣ်, အဝဲဒုးကပီၤ ကပီၤဟံၣ်ဖိဃီဖိ ဟဲလီၤစၢၤဝဲဒၣ်လၢစီၤပၤဃံးစကံယၤတဂၤ, အဃိဒီး ဖဲ 2 စီၤပၤ 18 န့ၣ် ပမ့ၢ်ဖးန့ၣ် ပကထံၣ်ဘၣ်ဖဲန့ၣ် စီၤပၤဃံးစကံယၤသူၣ်ကွံာ်တၢ်လီၢ်ထီၣ်ထီတဖၣ်, အစ့ရၤတၢ်ဘၣ်တဖၣ်, တၢ်ဘၣ်လၢ မိၢ်အပၢ်ဘါဝဲတဖၣ်, အဝဲသူၣ်ကွံာ်ဝဲမၤလီၤပှီၢ်ကွံာ်ဝဲ, ဒီးအဝဲမ့ၢ်ပှၤတဂၤလၢအဲၣ်ထူအဲၣ်ယွၤအဖိအပၢ်စီၤဒၤဝံးအကျဲ, လံာ်စီဆှံတဲဘၣ်ပှၤဒ်န့ၣ်, 2 စီၤပၤ 18:5, သနံးသနံးအသးလၢယွၤ, အံၣ်စရ့လးအကစၢ်, ဒီးပှၤအိၣ်လၢအလီၢ်ခံ, ဒီးပှၤအိၣ်လၢအမဲာ်ညါဒ်အဝဲဒၣ်အသိး, တအိၣ်ဘၣ်လၢယူဒၤအစီၤပၤခဲလၢာ်အကျါန့ၣ်ဘၣ်. ပကဃ့ဘါထုကဖၣ်နီၤ, ဘါထုကဖၣ်ဖုၣ်ကိာ်ဖိလီၤ. ကွၢ်ကွၢ်, ပဖိပလံၤန့ၣ်မ့ၢ်တၢ်န့ၢ်သါဟဲလၢယွၤလီၤ. တၢ်ဘျုးကစၢ်ပၢ်ယွၤဧၢ, ပစံးဘျုးနၤလၢပသးဒီဖျၢၣ်ညါန့ၣ်လီၤ. ပသ့ၣ်ညါဘၣ်လၢဟံၣ်ဖိဃီဖိတဒူၣ်အံၤန့ၣ် နပာ်ဖှိၣ်အီၤ, ဒီးနဟ့ၣ်သါစ့ၢ်ကီးလၢအချံအသၣ်, အဝဲန့ၣ်မ့ၢ်ဝဲဒၣ်ဖိဝဲၢ်ကိတၢ်သးဆိလၢဟံၣ်ဖိဃီဖိအဂီၢ်လီၤ. ပဃ့ဘါထုကဖၣ်လၢနကဆိၣ်ဂ့ၤက့ၤပလံၤခွါစီၤဃံးစကံယၤ ဒ်အမံၤအသိး, တၢ်ဆိၣ်ဂ့ၤကလူၤပိာ်ထွဲထီၣ်အခံ, ပှၤလၢညါတစိၤမ့ၢ်ဂ့ၤ, ဃုာ်ဒီးပှၤလၢတစိၤဃီဒီးမ့ၢ်ဂ့ၤ, ပှၤလၢခံတစိၤမ့ၢ်ဂ့ၤ, အဝဲကကဲထီၣ်တၢ်ကွၢ်လိအလၢထူလၢအသးသမူအတၢ်လဲၤ လၢပှၤဂုၤပှၤဂၤသ့ၣ်တဖၣ်အမဲာ်ညါ, ဆိၣ်ဂ့ၤမၤစၢၤဖိဘၣ်လၢနသးမုၢ်စီဆှံအစိကမီၤ, အမုၢ်တနံၤဒီးတုၤလၢအတၢ်ဒိၣ်ထီၣ်, နကသူဘၣ်လၢဘီမုၢ်တၢ်သးခုကစီၣ်အဂီၢ်, ကကဲထီၣ်တၢ်ဂံၢ်တၢ်ဘါလၢဟံၣ်ဖိဃီဖိဒိၣ်ဖိထၢဖိအဂီၢ်, ဒိၣ်ကတၢၢ်လၢယွၤလၤကပီၤအဂီၢ်, မၤစၢၤဘၣ်က့ၤန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးမိၢ်ပၢ်ခံဂၤလၢာ်, ကမ့ၢ်မိၢ်ပၢ်ခံဂၤလၢအဲၣ်နၤပျံၤနၤပာ်ဒိၣ်နၤ, အးလီၤသးဟံၣ်ဖိဃီဖိလၢနသးပူၤ, လၢအဝဲသ့ၣ်ဟံၣ်ဖိဃီဖိလၢနစုပူၤခဲလၢာ်လၢာ်လၢာ်ဆ့ဆ့, ဆိၣ်ဂ့ၤမၤစၢၤဘၣ်က့ၤဃုာ်ဒီးပှၤလၢပၢ်ထွဲဒီးအဝဲသ့ၣ်ခဲလၢာ်, မၤစၢၤက့ၤပှၤ, ထဲလၢပကစၢ်ယ့ၣ်ၡူးခရံာ်အမံၤပစံးဘျုးဒီးပဃ့နၤလီၤပၢ်ဧၢလၢမူခိၣ်ဧၢ. တၢ်ဘျုးလီၤ. ပနဲၣ်ရွဲၣ်တဲပၠးပသရၣ်သမုၢ်ဟဲတဂၤ ယအိၣ်တၢ်ဖီခိၣ်ယထံၣ်အီၤမးနီၤ မ့ၣ်အူ အဝဲသရၣ် အိၣ်အိၣ်လီၤ